ဝီခိၣ်စူၤနီၤ ယၤဘၣ်န့ၣ် အဝဲဒၣ်ဂဲၤပူၤဟီၣ်ဖိနီၤ အဝဲဒၣ်ယိၤ အဝဲမၢဖးဒံး အပပၢ်အိၣ်တဝီနီၤ မွဲဝဲဒၣ် နိၣ်နဲၣ် နီၢ်စဲးနီၤ ခိၣ်စူၤနီၤ လၢန့ၣ်ယိၤနီၤ ဟဲက့ၤနီၤ ယိၤဆလါဒဲးန့ၣ် ပယဲၢ်ဝဲဒၣ်လီၤလၢထံဖီနီၤ လၢအဝဲဒၣ် မဲာ်တလဲးထံတဝီနီၤအိၣ်နီၤ အဝဲဒၣ်ဂဲၤပူၤဟီၣ်ဖိလၢဒိလၢ အဝဲဒၣ်အမူးလီၤအီလီၤဘၣ် အိၣ်ပူၤကွဲလၢအဖး ခိၣ်စူၤနီၤ လၢအဖိခွါလၢဂၤတၢ် အဖိခွံဒူယၤဘိန့ၣ် ခိၣ်စူၤနီၤ ဟဒါလီၤဝဲနီၤယၤဘိန့ၣ် ဟကလုာ် ဂဲၤမၤဘိးမၤဆၢ ခိၣ်စူၤနီၤအိၣ်နီၤ ဆလါဝဲဒၣ် နီၤ ဒ်သိးဒ်သး အီမၤန့ၢ်ဝဲဒၣ်အတၢ်ဂိၢ် လိၣ်နီၤလၢထံဖီလဲၣ်ဂိၢ်နီၤ ဟဲက့ၤ ဂဲၤလီၤမၤဘၢဝဲဒၣ် အဝဲဆမၤဘၢနီၤအိၣ် လၢဆလါဟီၣ်လၢကဲနီၤ မၤဘၢဝဲဒၣ်စံၣ်နီၤ ပၢၤမၢဘၣ်နီၤ ထဖိဝဲလၢခီၣ်ချၢ မၤဘၢလီၤဝဲဒၣ်စံးလီၤစဲးနီၤလၢထံဖီနီၤ မၤဘၢန့ၢ်မၢဘၣ် ကွံာ်ဒံးစပူစလံၤလၢမၢဘၣ် ပၢၤမၢဘၣ်ဒီးနီၤ ဂဲၤမၤဘၢလဲၣ်နီၤ ယၤဝဲဒၣ်စံၣ်ဖီ လၢခမျၢၣ်သဲးဖံညၣ်ဖံယၤနီၤ ယၤဘိန့ၣ် တကးဒံးဘၣ်နီၤအိၣ်နီၤ တၢ်နီၣ်ဆၢထံမၤဘၢဝဲဒၣ် စံၣ်လၢမၢဘၣ်လၢအဝဲတၢ်ဆၢဂဲၤထူၣ်သ့ၣ်နီၤ လိၣ်မလိၣ်အသးဝဲဒၣ် ဟတၢ်ဆၢဂဲၤထူၣ်ယိာ်နီၤ ဟမၤဘၢန့ၢ်နီၤ အဝဲဒၣ်လၢ မလိၣ်ပသ့လဲၣ် ခမျၢၣ်သဲးကွၢ်ဒံးအဂီၢ် လီၤဘၣ်တတတီတၢ်ဘိဒုး ဟမၤဘိးမၤဆၢဒၣ်ဘ့ၣ်နီၤသိး မ့ၢ်အီၣ်တၢ်အသးဆလါဝဲ ဆလါ အဝဲဒၣ် ဂဲၤဒါဘၣ်ဘ့ၣ်အသိးနီၤ ဆိကမိၣ်မလိၣ်အသးဆလါလဲၣ်ဝဲလၢ မ့ၢ်အဝဲ ယကမၤညီလၢပှၤကညီလီၤနီၤ ယမ့ၢ်ကျဲးတရူးဒ်သိးတနၤဒုးဘၣ်ဒီးတညီဘၣ် ယကျဲးတပှၢ်တၢၢ်ဒုးဘၣ်ဒီးပှၤကညီကနၣ်သ့ ဖိကနၣ်သ့လီၤ အဃိဒီးဘၣ်ဒီးကဟီၣ်ကံၣ်ဟီၣ်ကၢ်ဒိၣ်မး အဃိသတးဒီးန့ၣ်ဒီးတနံၤညါအံၤနီၤ ဒ်သိးဒီးအဝဲ သရၣ်မုၣ်လါစ့ဖီပာ်ဖျါထီၣ်ဝဲဒၣ်န့ၣ်လီၤ ပဟဲမၤစၢၤတၢ် အဃိသတးဒီးန့ၣ်ဒီးပထံၣ်ဘၣ် ဒူၣ်ဖိထၢဖိတဒူၣ်ညါအံၤနီၤ မုၢ်ကီၢ်နကၠးယၤကၠးန့ၣ်လီၤမ့ၢ်ဧါ ထံၣ်ဘၣ်ဒူၣ်ဖိထၢဖိ ထံၣ်ဘၣ်ဒူၣ်ဖိထၢဖိတဒူၣ်ညါန့ၣ်ဒီး ပလီၤသးကညီၤဒိၣ်မးနီၤ အဖိခိၣ်ဖးဒိၣ်တဂၤန့ၣ် တၢ်လၢပှၤတၢ်ဆါကကါန့ၣ်မ့ၢ်န့ၣ် တမ့ၢ်လၢနယါတၢ်တးဖိလီၤမၢ်ဘၣ် အဃိသတးဒီးန့ၣ်ဒီး မ့ၢ်ဝဲဒၣ် ပၢ်တဂၤ အမူအဒါလၢကဘၣ်ဟံးထီၣ်ဖီၣ်ထီၣ်ဝဲဒၣ် န့ၣ်ဒီးမ့ၢ်တၢ်မၤဖးဒိၣ်တခါလီၤ မ့ၢ်တဲညီလိၤလိၤ အဃိသတးဒီးန့ၣ်ဒီး ကဘၣ်ကွၢ်ဝဲဒၣ်ဖးယံာ် အဃိန့ၣ်ဒီး ပမၤစၢၤအသုဝဲသ့ၣ်တဖၣ်န့ၣ်ဒီး ပမ့ၢ်တဲလိၤလိၤ ပတလီကီက့ၤပကျိၣ်ပစ့ဘၣ် ပမၤစၢၤအီၤ လၢတၢ်သူၣ်အိၣ်သးအိၣ်နီၢ်နီၢ်န့ၣ်လီၤ. ဘၣ်မနုၤအဃိသတးလဲၣ် မ့ၢ်ဝဲဒၣ်ဒူၣ်ဖိထၢဖိ တဒူၣ်လၢလီၤသးကညီၤဒိၣ်မးန့ၣ်လီၤ. ဆလါအီခံဖျီဝဲဒၣ်လဲၣ် အဝဲဒၣ်ဒါဝဲဒၣ်နီၤ အဝဲ တၢ်ကၠီလဲၣ် အဖိခွါလဲၣ် အဖိခွါအခိခွံဖးဒူလၢဂၤယၤဘိန့ၣ် အဝဲ ဆအိၣ်ဆူၣ်အိၣ်ချ့ ဘ့ၣ်အဖိခွါအခိခွံဒူလၢဂၤနီၤ ကၠဲးဘိဒုးနီၤ ဟမၤဘၣ်ဘျီလၢန့ၣ်လၢသီနီၤမး အဝဲဒၣ်မၤဘျါနီၤမူအ့ယၤဘိန့ၣ် မၤဘၣ်လံတၢ်ဖးယါဒၣ်လၢဂုာ်နီၤ တၢ်အဝဲဘၣ်ခွံယူၤဒၣ်အီဝဲဒၣ်နီၤ ဘၣ်ဆၣ်လၢ ဘၣ်သၢဝဲဒၣ် ဖဲဖၢသဲးနီၤ အဝဲဒၣ် မလိၣ်ကသ့လဲၣ် ဆအိၣ်ဆူၣ်အိၣ်ချ့ဂီၤစံ ဆအိၣ်အလီၤစံ လဲၤအဝဲထံၣ်ဒူအီၤခါယိာ်နီၤ အကစၢ်ဘၣ်ကဲ အိၣ်ပထီၣ်ဆူဝံၤလၢဆလီၤလၢအဝဲဒၣ်ထံၣ်ဒူလၢထူၣ်ဝါလၢကၠူ ဘၣ်နီၣ်ဘိဒ်ကၠဲးခၢၣ်ကၠဲးတၢ်ဘၣ်နီၤ အဝဲထဖိဝဲလၢအီခံဖျီ ကိးဂၤဒဲးယၤဘိန့ၣ် ကၠီဘိနီၤ ဆလါလိာ်ဝဲဒၣ်နီၤ ဟမၤဘၢယိာ်နီၤ ဟမၤဘၢယိာ် ဟသးထူၣ်ဆၣ်မးလီၤ ဘၣ်နီၣ်လဲၣ်နီၤ ဟဖံးလီၤနီၤကလုာ်တစးအခိၣ်စူၤနီၤ ဟမၤဘၢဟသးထူၣ်ဆၣ်မးလီၤ ကၠဲးခၢၣ်ကၠဲးတၢ်ဘၣ်နီၤ စံးဘီဖုသးခွါဒံး ကၠီအဲၣ်ခုနီၤ ကဲ အဝဲဒၣ်လၢမ့ၢ်နီၤ ကဲမၤဘၢဆူနီၤ စံးဘီဖုခွါဒီးလဲၤကဲမရၤ ဆလါဒဲးန့ၣ် မၢခွါ အဖုခွါန့ၣ် ဝဲဒၣ်နီၤ စခၢၣ်ဖးဒူ ကၠဲးခၢၣ်ကၠဲးတၢ်ဘၣ် ဖျၢၣ်လၢယူၤဖျၢၣ်ဆၢ ကိးlikeကိးshareသဲး ခမျၢၣ်သဲးကိးဂၤဒဲး ဖံးယၤဖံးယၤနီၤ စခၢၣ်ဖးဒူစံးလီၤစး စခၢၣ်